Hello hello အိၣ်ဆူၣ်အိၣ်ချ့နီၤ. ဟဲမၤဝဲဒၣ် live တစဲးဖိ ဟဲမၤဝဲဒၣ် မၤ live တဝီညါအံၤ ခဲခဲအံၤကဲ ယမၤဂ့ၢ်ဂီၤအူ live မ့ၢ်နီၤ. လၢဖးဖီမုၢ်တကွၢ်မုၢ် တၢ်လီၢ်တနီၤနီၤဒ်ဖးဖီမုၢ် တၢ်လီၢ်တနီၤနီၤဒ်မုၢ်ထူၣ် တၢ်လီၢ်တနီၤဒ်မုၢ်ဟါလီၤနီၤ. ကဲလဲၣ်ကဲလဲၣ်ဒီး ဂ့ၢ်ဂီၤအူနီၤ ဂ့ၢ်ဂီၤအူ live ဒုး ကွၢ်လၢဆၢကတီၢ်ဘၣ်ဘျီဘျီဒီးဘၣ်ဟဲ live လီၤ. ဒီးယဒိးန့ၢ်ဘၣ်ဝဲဒၣ်လံာ်ပရၢတဘ့ၣ်ကဒီး ဘျီဒုးပှၤမၢယဟဲဖးလီၤကဒီး တၢ်ယတဲတၢ်ကစီၣ်မး ပှၤထံၣ်ဝဲဒၣ်လၢယတဲတၢ်ကစီၣ်အဃိန့ၣ် တၢ်လိၣ်တၢ်လဲၤမ့ၢ်အိၣ်လၢပှၤကညီတဝၢပူၤဒီး ယဘၣ်တဲလီၤန့ၢ်အဝဲသ့ၣ်နီၤ ခၢၣ်စးဒီးဒ်သိးလၢပှၤအါဂၤကနၢ်ဟူဘၣ်ဝဲန့ၣ်လီၤ. ပှၤအိၣ်ယံၤလီၤဒုးတမျိုးမးနီၤ လၢပှၤအိၣ်ဘူးကျဲအဂီၢ် ဒ်အံၤ ဖးပၠးသုလံာ်ပရၢဘ့ၣ်နီၤ တဲဝဲဒၣ် ဒီးမဲာ်ကးတထံၣ်ဒၣ် ဒီးမဲာ်ကးတထံၣ်ဒၣ် တၢ်အံၤသးပှၢ်လီၤနးရၤ ဂ့ၢ်ဂီၤအူတၢ်မၤစၢၤ တဲဝဲဒၣ် ဂ့ၢ်ဂီၤအူတၢ်မၤစၢၤနီၤ ဒီပုၢ်ဝဲၢ်လၢ BC ဖိကိးဂၤ, ပဝဲ community BC သးအိၣ်ဃ့ထီၣ်သုဂ့ၢ်ဂီၤအူတၢ်မၤစၢၤဒ်လာ်အံၤအသိးလီၤ. နီၣ်ဂံၢ်တၢ သးခး, သးခးန့ၣ် ဆိကမိၣ်ဘၣ်မ့ၢ်သုးခိၣ်နီၤ, သုးခိၣ်အကွဲးဖုၣ်လၢသးခးနီၤ, သးခးအဲၣ်စ့ဝါဒီးအဒီပုၢ်ဝဲၢ်တဖၣ် အတၢ်ဟူးတၢ်ဂဲၤအဂီၢ်လိၣ်ဘၣ်တၢ်မၤစၢၤ အန့ၣ်တၢတခါနီၤ, ဝဲဒၣ်သးခးအဲၣ်စ့ဝါဒီးအပုၢ်အဝဲၢ်တဖၣ် တၢ်ဟူးတၢ်ဂဲၤ တၢ်ဟူးတၢ်ဂဲၤဒ်ပသ့ၣ်ညါလီၤနီၤ, ပတတဲလၢအဂ့ၢ်လၢၤဘၣ်, လိၣ်ဘၣ်တၢ်မၤစၢၤ နီၣ်ဂံၢ်ခံ တၢ်မၤစၢၤလၢပဒီပုၢ်ဝဲၢ် အတၢ်ထီၣ်မၤန့ၢ်ဝဲဒၣ် မဲၢ်ခါထၣ် အတၢ်လိၣ်သ့ၣ်တဖၣ်အဂီၢ်န့ၣ်လီၤ. ဒ်ပဒီပုၢ်ဝဲၢ်သ့ၣ်တဖၣ်ကျဲးစၢးမၤတ့ၢ်ဝဲအသိး, ယၤနၤလၢ BC ဖိသ့ၣ်တဖၣ် ပကဆီၣ်ထွဲမၤစၢၤသကိးန့ၣ် မ့ၢ်ပတၢ်ဃ့ဝံသးစူၤသုသပှၢ်ပှၢ်လီၤ. ဟ့ၣ်လီၤ, ခီပညီ ဟ့ၣ်လီၤတၢ်မၤစၢၤန့ၣ်သ့လၢ မံၤလၢတၢ်ဖီလာ်ဖဲမ့ၢ်နီၤ, ဟ့ၣ်လီၤဘၣ်သုတၢ်မၤစၢၤလၢ သရၣ်မုၣ်လူၤသီန့ၣ် အိၣ်ဝဲဒၣ်လၢ Canada BC Langley နီၤ, Langley အန့ၣ် သရၣ်မုၣ်လူၤသီ ခံန့ၣ် တဲဝဲဒၣ် ကိးဝဲဒၣ် Go Mary Kay တဲဝဲဒၣ် ပှၤတသ့ၣ်ညါယမံၤဘၣ်အိၣ်ဒီဒူၣ်ဒံးနီၤ, ကရၢခိၣ်မးသ့ၣ်ညါယမံၤတဘၣ် ကိးဒီးယၤလၢ Go Mary Kay တၢ် Go Mary Kay တၢ်ယဖိမုၣ်အမံၤနီၤ, Go Mary Kay န့ၣ် အနီၢ်ကီၢ်ယဖိမုၣ်အမံၤ ဒီးယ Facebook ယ Facebook အလိၤယကွဲးလၢ Go Mary Kay ယဖိမုၣ်အမံၤမ့ၢ်အဃိန့ၣ် ပှၤတသ့ၣ်ညါဝဲဒၣ်ယမံၤဘၣ်အဃိန့ၣ် တဲဒၣ် Go Mary Kay နီၤ ယၤနီၤ, အကဲယမံၤတမ့ၢ် Go Mary Kay ဘၣ် ယမံၤန့ၣ် Go Million နီၤ, လၢ Langley ယအိၣ်စ့ၢ်ကီးဝဲဒၣ် Langley သ့ဝဲဒၣ်န့ၣ်လီၤ. ဘီဒ်န့ၣ် သၢဂၤတဂၤန့ၣ် သရၣ်မုၣ်တၢ်မျၢ်န့ၣ် အိၣ်ဝဲဒၣ်လၢ BC Surrey နီၤ, BC Surrey ပှၤကညီကိးဒၣ် Surrey ခီပၤန့ၣ်နီၤ, ဘီဒုးသၢလွံၢ်ဂၤတဂၤန့ၣ်နီၤ, လၢ BC Surrey ဟ့ၣ်လီၤဝဲဒၣ်သရၣ်ဒိၣ်လီၤလးသ့န့ၣ်လီၤ. အဃိန့ၣ် တၢ်မၤစၢၤလၢပှၤလၢအမ့ၢ်သးအိၣ်န့ၣ် တဲဝဲဒၣ်ဟ့ၣ်လီၤဘၣ်လၢပှၤလွံၢ်ဂၤအံၤမ့ၢ်နီၤ, အဃိန့ၣ် သရၣ်မုၣ်လူၤသီ Langley မ့ၢ်အဘၣ်ဆဲးကျိးဝဲကဲလဲၣ် တသ့ၣ်ညါဘၣ် ဟဲဆဲးကျိးယၤသ့လီၤနီၤ, ဟဲဆဲးကျိးယၤသ့လီၤလၢယ Facebook န့ၣ်, ဘျီဒုး မ့မ့ၢ် Facebook ဟဲထဲးယၤ message ဘၣ်လၢဘၣ်သးဟ့ၣ်မ့ၢ်နီၤ, မ့ၢ်ဘၣ်သးဟ့ၣ်ကျါန့ၣ်, ဒီး Go Mary Kay ဘီဒုးသရၣ် Go Million နီၤ ယၤ ဘီဒုးသရၣ်မုၣ်တၢ်မျၢ်, ဘျီဒုးအဝဲဒၣ်သရၣ်ဒိၣ်လီၤလးလၢ Surrey စ့ၢ်ကီးန့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်ဂ့ၢ်ဂီၤအူတၢ်လိၣ် လၢတၢန့ၣ် ဝဲဒၣ်သးခးအဲၣ်စ့ဝါ တၢ်ဟူးတၢ်ဂဲၤ ပသ့ၣ်ညါလီၤနီၤ, ပဝဲဒၣ် သုးခိၣ်အသိၣ်ဒူဖိသ့ၣ်တဖၣ်န့ၣ် အတၢ်ဟူးတၢ်ဂဲၤန့ၣ် အကဲဝဲဒၣ် အဝဲဘျးအ့ဆံၣ်မ့ၢ်နီၤ, ဘျးအ့ဆံၣ်အဃိန့ၣ် ကလိၣ်ဘၣ်တၢ်တဘျုးမံၤအဂီၢ်န့ၣ်လီၤ. ဒီးလၢတၢ်ကဲန့ၣ်အဃိန့ၣ် အဝဲလိၣ်ဘၣ်တၢ်မၤစၢၤဂ့ၢ်ဂီၤအူ, ဘီဒုးဒီးခံခါတခါန့ၣ် တၢ်မၤစၢၤလၢခဲက့ၤတဲဝဲဒၣ် ပဒီပုၢ်ဝဲၢ်ထီၣ်မၤန့ၢ်ဝဲဒၣ်မဲာ်ခးထၣ်, ဒီပုၢ်ဝဲၢ်ထီၣ်မၤန့ၢ်ဝဲဒၣ်မဲာ်ခးထၣ်န့ၣ် ယဆိကမိၣ်သးလၢပှၤလၢအကနၣ်ညီနုၢ်ဝဲတၢ်ကစီၣ်, မ့ၢ်တၢ်ကစီၣ်လၢကီၢ်သူလ့ၤသ့ၣ်တဖၣ်န့ၣ် ဟဲလီၤ channel ကိး channel လီၤခဲက့ၤနီၤ, အဝဲ channel ဖဲလဲၣ်တဘ့ၣ်န့ၣ် တဲတၢ်ဂ့ၢ်တခါအံၤကိးခါဒဲးလီၤ. ဒီးဘၣ်မနုၤအဃိလဲၣ် ပှၤဘၣ်သးတဲမ့ၢ်ဝဲဒၣ်တၢ်မၤနၢၤဝဲဒၣ်လၢ ပှၤကညီနီၤ, ပှၤကညီကလုာ် အတၢ်မၤနၢၤအသီတခါလၢဃိၣ်လိာ်ကျိအတိၤ တဘျီအခါ အကဲဝဲဒၣ်ပှၤကညီတၢ်လၢလီၢ်ခံန့ၣ် ပယီၤလီၤထီၣ်ဝဲဒၣ်ဒီးဆီလီၤဝဲဒၣ်အစခါတဖျၢၣ်တဖျၢၣ်တဖျၢၣ် ကတၢၢ်တၢၢ်ဃိၣ်လိာ်ကျိကၢၢ်ခိၣ်န့ၣ်ဒီး ခဲခဲအံၤ ခဲခဲအံၤတၢ်ဟူးတၢ်ဂဲၤပထံၣ်ဘၣ်က့ၤဝဲဒၣ်လၢ တၢ်တနံၣ်ခံနံၣ်သၢနံၣ်အတီၢ်ပူၤန့ၣ် ပှၤကညီသ့ၣ်တဖၣ်န့ၣ်နီၤ က့ၤထီၣ်က့ၤဝဲဒၣ်တၢ်လီၢ်တတီၤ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  ဒီးခဲခဲန့ၣ် ဖဲ မုၢ်ဂီၤကအုၣ်န့ၣ်သနီၤ လၢအဝဲသ့ၣ်ယိၤကီၢ်ကီၢ်ကၠီၣ်တဲၣ်ဂီၤခီန့ၣ် ပနၢ်ဟူဘၣ်အသိး တၢ်လီၢ်လၢမဲၢ်ခါထၣ်ကွၢ်ဃီ အနီၢ်ကီၢ်တမ့ၢ်မဲၢ်ခါထၣ်အပူၤဘၣ်နီၤ တၢ်လၢမဲၢ်ခါထၣ်န့ၣ် အိၣ်ဝဲဒၣ်လၢ အဝဲယိၤကီၢ်ခီပၤမ့ၢ်နီၤ အကဲယိၤကီၢ်ယိၤတၢ်ပၢ မ့ၢ်ခါထၣ်အကွၢ်ဃီၤန့ၣ် အိၣ်ဝဲဒၣ်ဒီးပယီၤစခါမ့ၢ်နီၤ တၢ်လိၣ်တၢ်ကၠိဖဲဖဲန့ၣ်န့ၣ် အဝဲဒၣ်ပှၤကညီ ပဝဲဒၣ်ပှၤကညီလဲၤမၤန့ၢ်က့ၤဝဲဒၣ် အဝဲ စခါနီၤ စခါန့ၣ်ကဲလဲၣ် ပှၤကညီကိးလၢသုးကလၢၤဟး တၢ်လီၢ်ဟး မ့ၢ်နီၤ စခါဖဲန့ၣ်တတီၤန့ၣ် ခီပညီ ကဲထီၣ်သူသူလီၤန့ၣ် ဘၣ်တဲလၢတၢ်မၤနၢၤလီၤနီၤ ဒီးတၢ်မၤနၢၤလံ တၢ်မၤနၢၤဝံၤအလီၢ်ခံန့ၣ် အိၣ်ဝဲဒၣ်ဒီးတၢ်ဘၣ်ဒိဘၣ်ထံးန့ၣ်ကအိၣ်လီၤ တၢ်ဘၣ်ဒိဘၣ်ထံးအိၣ်အဃိန့ၣ်နီၤ တၢ်မၤစၢၤကလိၣ်ဝဲဒၣ်လီၤ သုဆိကမိၣ်တၢ်မၤစၢၤန့ၣ် မတၤမၤစၢၤသ့လီၤ နသ့ၣ်ညါတၢ်လီၤ တၢ်လၢပှၤကညီအဝဲအသုးန့ၣ် တအီၣ်လါလဲဒ်သိးအဝဲ ခီလီၤဝါ ပယီၤဘၣ် ပယီၤန့ၣ် အဝဲအသုးလါလဲအိၣ်ဒီးပှၤကညီ အလါလဲတအိၣ်ဘၣ်အဃိန့ၣ်နီၤ တၢ်မ့ၢ်ကဲထီၣ်တၢ်ဘၣ်ဒိဘၣ်ထံးန့ၣ် ပဘၣ်မၤစၢၤလီၤ ပှၤကညီတကီၢ်ကီၢ် ပှၤကညီဘၣ်ဆီၣ်ထွဲတိစၢၤမၤစၢၤလီၤအသးလီၤ ပှၤဂၤတအိၣ်ဘၣ်နီၢ်ကီၢ်န့ၣ် ပမ့ၢ်တဲက့ဟီဒီး ပှၤကညီဆိကမိၣ်ဒီး အဲၣ်မၤလဲၤလူလံနထံၣ်ဘၣ် ယထံၣ် ယထံၣ်တၢ်ဟီနီၤ ယသ့ၣ်ညါထီၣ်ပှၤကညီန့ၣ်မၤ ခဲခဲန့ၣ် ပှၤကညီကမၤစၢၤဝဲဒၣ်တၢ်လီၢ်တဘျုးတီၤတဘျုးကပၤမ့ၢ်နီၤ နာ်က့ဒီး လၢဝဲပအိၣ်ဝဲဒၣ်ခဲခဲအံၤဟီဒ်န့ၣ် ပအိၣ်တၢ်လီၢ်ခဲခဲန့ၣ် အဝဲယအိၣ်တၢ်လီၢ်ခဲခဲန့ၣ် အကဲဝဲဒၣ် ကီၢ် Canada BC န့ၣ် အကဲဝဲဒၣ်ကီၢ်ရ့ၣ် British Columbia ဘၣ်ဒီးပအိၣ်ဝဲဒၣ် the community စ့ၢ်ကီး ပှၤကညီန့ၣ်သ့ၣ်ညါတၢ်လီၤ ဟးအိၣ်တလံၣ်ပီပဲာ်နီၤ အဃိန့ၣ် ဝဲပအိၣ်တၢ်လီၢ်ဖဲန့ၣ် ပှၤကညီအိၣ်စ့ၢ်ကီးဝဲဒၣ်ဒီး community လၢပကိးဝဲဒၣ် အဝဲဒၣ် KCS နီၤ အဝဲဒၣ် Karen community ဒ်လဲၣ် Karen Community of Canada BC မ့ၢ်နီၤ အကဲဝဲဒၣ် BC ဘၣ်ဒီးမ့မ့ၢ်လၢအဝဲပဖီခိၣ်ဟီဒ်န့ၣ် အကဲဝဲဒၣ် KCC ပသ့ၣ်ညါလီၤ KCC န့ၣ် အဃိန့ၣ် မ့မ့ၢ်လၢ BC ဟီဒီး ပကိးဝဲဒၣ် KCS ဒ်သိးလၢပကဲဝဲဒၣ် community ပှၤတဝၢ ပအိၣ်ဝဲဒၣ်ဒီးခိၣ်နၢ် ပအိၣ်ဝဲဒၣ်ဒီး committee အိၣ်ဝဲဒၣ်ဒီးတၢ်ဟူးတၢ်ဂဲၤ ဘၣ်ဃးလၢတၢ်ဆီၣ်ထွဲမၤစၢၤဝဲဒၣ်လၢကီၢ်ပူၤန့ၣ် ဟူးဂဲၤဝဲဒၣ်ထီဘိ အဃိသတးန့ၣ် လၢတဘျီညါဟီဒ်ဒီး ကဲဝဲဒၣ်လၢဂ့ၢ်ဂီၢ်အူဒီး သူၣ်ခုသးခုဒိၣ်မးလၢ ပှၤကညီတၢ်မၤနၢၤသီတခါဒီး ပကဟ့ၣ်ထီၣ်သကိးဝဲဒၣ်တၢ်ဟ့ၣ်ဂံၢ်ဟ့ၣ်ဘါတၢ်ဆီၣ်ထွဲတဆံးတက့ၢ်မ့ၢ် အဝဲန့ၣ် ဖဲဖဲအံၤန့ၣ် ယသးပ့ၤနီၣ်ဖးအိၣ်တခါအံၤနီၤ အဃိလံာ်ပရၢတဘ့ၣ်န့ၣ် ဟဲဖဲလဲၣ်နီၤ တဲဝဲဒၣ် မ်ယွၤဆိၣ်ဂ့ၤသုနီၤ ဆဲးလီၤနီၤ နီၢ်ထံကပီၤမူနီၤ တၢ်လၢနီၢ်ထံကပီၤမူန့ၣ် အကဲဝဲဒၣ် KCS ပ BC community ပှၤတဝၢကရၢခိၣ်မ့ၢ် သရၣ်အဝဲဒၣ် ညါထံကပီၤမူန့ၣ် ပသ့ၣ်ညါဝဲဒၣ်ပကိးညီနုၢ်အီၤလၢ တၢ်မိၢ်န့ၣ် ညါကွဲၤကပီၤမူနီၤ ဆိကမိၣ်သးလၢအါတက့ၢ်ပှၤသ့ၣ်ညါလီၤ ညါကွဲၤကပီၤမူ ညါကွဲၤကပီၤပၢ် တံကွဲၤကပီၤပၢ်န့ၣ် အါလၢပှၤသ့ၣ်ညါလီၤအဃိသတးန့ၣ်နီၤ အဝဲကဲဝဲဒၣ်ကရၢခိၣ်ဖဲ community BC အံၤနီၤ အဃိန့ၣ် သူၣ်ခုသးခုဒိၣ်မး တၢ်မၤနၢၤ တၢ်မၤနၢၤဝံၤလီၢ်ခံန့ၣ် ပိာ်ထွဲထီၣ်လၢတၢ်ဘၣ်ဒိဘၣ်ထံး အိၣ်ဝဲဒၣ်အဃိန့ၣ် ဝဲဒၣ်န့ၣ် ပအိၣ်လၢလၢန့ၣ် အိၣ်ဒၣ်လၢပဘၣ်မၤစၢၤလီၤနီၤ ပမၤစၢၤလၢ dollar Elizabeth လီၤနီၤ ပဘၣ်မၤလီၤလၢ Elizabeth လီၤ အဝဲဒၣ်ပတလိၣ်ဟ့ၣ်လီၤပသွံၣ်ဘၣ် ပတလိၣ်ဟ့ၣ်လီၤပညၣ်ဘၣ်နီၤ ပတဘၣ်အီၣ်ဝဲဒၣ်အံသၣ်ဒီးမ့ၤဒ်သိးလၢပှၤအိၣ်တၢ်မဲာ်ညါတရၢဘၣ်အဃိန့ၣ် အဝဲသ့ၣ်ဟ့ၣ်လီၤသးန့ၣ် ဝဲပ Elizabeth အိၣ်မးအဃိန့ၣ် ပဘၣ်ဆှၢလီၤလၢ Elizabeth န့ၣ် မ့ၢ်တနၢၤဝဲနာ်က့ ဖဲတၢ်သ့အိၣ်မးနီၤ အဃိန့ၣ် တဲဝဲဒၣ်ဂ့ၢ်ဂီၢ်အူနီၤ ဂ့ၢ်ဂီၢ်အူန့ၣ် ဒၣ်မၤချ့ထီၣ်စဲးဖိ ဒီးခဲခဲပှၤထီၣ်ဝဲဒၣ်ဝံၤလံ ဘၣ်ဆၣ်သနာ်က့ ကဘီယူၤဟဲဆှၣ်တၢ်နီၤ ဒီပုၢ်ဝဲၢ် ဝံၤလံ ဘၣ်ဆၣ်သနာ်က့န့ၣ် ကဘီယူၤဟဲဆှၣ်တၢ်နီၤ တၢ်သီဒံးတထံၣ်တထံၣ်ဒီးအဃိန့ၣ် ဝံၤလံ ဘၣ်ဆၣ်သနာ်က့န့ၣ် တရှဲဒံးဘၣ်နီၤ အဃိန့ၣ် တၢ်ပှၤထီၣ်ဝံၤလံန့ၣ် ပဘၣ်လဲၤရှဲက့ၤဒံးမး အဃိန့ၣ် တရှဲဒံးဘၣ်ဖီခိၣ်န့ၣ် ကမၤဒံးအသးဒံးကဲလဲၣ်ကဲလဲၣ်ဟီဒုဒီး ပဘၣ်အိၣ်ကနၣ်လၢထွဲလၢတၢ်ကစီၣ်ဒီး ပဘၣ် ခဲခဲအီၤဒုဒီး တၢ်ဘၣ်ဒိဘၣ်ထံးအိၣ်ထီၣ်န့ၣ် ပသ့ၣ်ညါလံမးနီၤ တၢ်တကဲမ့ၢ်န့ၣ် အဝဲတပူၤဘၣ် တၢ်ဘၣ်ဒိဘၣ်ထံးအိၣ်ထီၣ်တၢ်အဃိန့ၣ် အဝဲဒၣ်တၢ်မၤစၢၤတခါအံၤန့ၣ် ကလဲၤကဲထီၣ်ဝဲဒၣ်တၢ်မၤစၢၤလၢ ခဲခဲအံၤ ဖဲလၢမ့ၢ်ကအု ယတဲဝဲဒၣ် ပှၤထီၣ်န့ၢ်ဝဲဒၣ်မ့ၢ်ခါတၢ် အတၢ်လီၢ်တခါန့ၣ် ပှၤဘၣ်ဒိဘၣ်ထံး သုးဖိသံၣ်ဖိဘၣ်ဒိဘၣ်ထံးအဂီၢ်ဒီး လၢအဝဲတခါဒီးဘၣ်ဃးလၢအဝဲသးခးအဲၣ်စ့ဝါနီၤ တၢ်ဟူးတၢ်ဂဲၤ ဒီးအသုးဖိ အဒီပုၢ်ဒီဝဲၢ်သ့ၣ်တဖၣ်တၢ်ဟူးတၢ်ဂဲၤန့ၣ်လီၤ. ဒီးယတတဲညိညိပှၤကညီတၢ်ကစီၣ်ဘၣ် ယတဲမ့ၢ် အဝဲအရှဲတလၢတလီၤဘၢဘၣ် ယတဲလီၤဘၢတဘၣ်ယံၤဘၣ်နီၤ ယလဲၤကိးဘၣ်လၢသုးဖိသံၣ်ဖိမ့ၢ်ကမၣ်ကမၣ်ဘၣ်လဲၣ်နီၤ ဘၣ်ကိးလၢဒီပုၢ်ဒီဝဲၢ်ဟးသ့ၣ်ညါလၢၤဘၣ်နီၤ အဃိသတးန့ၣ်ဒီးအဝဲ မ့မ့ၢ်ဒ်သိးယတဲဝဲဒၣ် Russia Ukraine တၢ်ကစီၣ်န့ၣ် ပှၤယကိးအါယၤနၤ မ့မ့ၢ်သုးဒီး ပတဲလၢသုးမ့ၢ်ဧါ မ့မ့ၢ်ကီၢ်ခိၣ်အမံၤဒီး ပကိးညီမံၤတကျၢပကိးလၢရှဲရှဲလီၤမ့ၢ်နီၤ မ့ၢ်ပှၤကညီမ့ၢ်တဲလီၤဘၣ်တဲလီၤကဒၢဧါ မ့ၢ်အကဖျါတလၢဧါ သ့ၣ်ညါဘၣ်နီၤ နာ်က့ဒီးဒ်လဲၣ်ဒ်လဲၣ် ပတဲကျၢၤသးနီၤ အဝဲဒၣ်အံၤမ့ၢ်ဝဲဒၣ် ပ Canada BC community လိၣ်ဘၣ်ဝဲဒၣ်ဂ့ၢ်ဂီၢ်အူတၢ်မၤစၢၤ ပကဆီၣ်ထွဲဝဲဒၣ် ပပှၤကလုာ်သ့ၣ်တဖၣ်န့ၣ်လီၤ. ဒီးယသ့ၣ်ညါဒီးပသ့ၣ်ညါဝဲဒၣ်လၢ အဝဲဒၣ်ပှၤကလုာ်အဲၣ်လိာ်သး အါမး ပမ့ၢ်တဲပှၤကလုာ်အဲၣ်လိာ်သးဒီးအမ့ၢ်ဒၣ် အိၣ်တဒူၣ်ဒီးလၢအအဲၣ်လိာ်သးဒံးအဃိဒီး တၢ်ကျါန့ၣ် ပကဖုနုာ်လၢခိၣ်နူာ်ဒံးဘၣ်ခဲခဲန့ၣ် ပကဖုနုာ်ဆိပာ်စၢၤလၢ positive စဲးဖိနီၤ အဃိန့ၣ် ပကဘၣ်မၤစၢၤဝဲဒၣ်ခဲခဲအံၤနီၤ တၢ်မၤနၢၤဝဲဒၣ်အသးလီၢ်သီတတီၤန့ၣ်လီၤ. ဃိၣ်လိာ်ကျိအဝဲန့ၣ် တၢ်ရှဲဝဲဒၣ်စခါသ့ၣ်တဖၣ်န့ၣ် တဖျၢၣ်ဝံၤတဖျၢၣ်တဖျၢၣ်တဖျၢၣ်နီၤ မ့ၢ်ဘျ့နီၢ်ကီၢ်ခဲလၢာ်ဒီး အဝဲတၢ်မ့ၢ်တမုာ်ဘၣ်နာ်က့ နထီထီလီၤလီၤန့ၣ် အဝဲအသဘျ့ဖးဒိၣ် မ့မ့ၢ်ဘၣ်န့ၣ် အဝဲအိၣ်တၢ်ဘၢၣ်တီၤန့ၣ် အတမုာ်ဘၣ် အဃိတၢ်ဒိၣ်န့ၣ် နထီထီလီၤလီၤ ပှၤနီၣ်ချ့သ့ၣ်မနုၤသ့ၣ်န့ၣ်နီၤ သးၡိးဒိၣ်မး နမၤတံာ်တာ်တၢ် အကျိၤလၢမ့မ့ၢ်အဃိန့ၣ် မ့ၢ်ရှဲဒီး မ့ၢ်တၢ်လၢအဂ့ၤလီၤနီၤ ဆိကမိၣ်သးဒီး ပနာ်ဝဲဒၣ်လၢတၢ်ရဲၣ်တၢ်ကျဲၤဒီးကဟဲဒ်လဲၣ်အသီသီဒ်အဃိန့ၣ် ပတၢ်မၤစၢၤဒ်မ့ၢ်အိၣ်ဒီးအဂ့ၤမ့ၢ်နီၤ. အဝဲတၢ်မၤစၢၤဒုးတဝံၤဒံးဘၣ် တၢ်မၤစၢၤဒုးကတၢၢ်တသ့ဒံးဘၣ်. ပတုၤလၢတၢ်တဘျ့န့ၣ်တစုန့ၣ် ယဆိကမိၣ်သးလၢ အဝဲပကဘၣ်မၤစၢၤဒုးလီၤ. အဃိသတးန့ၣ်တဲ ဟ့ၣ်ဂံၢ်ဟ့ၣ်ဘါ အဝဲဒၣ်ဒီပုၢ်ဝဲၢ်နီၤ ပကမၤစၢၤသကိးဒီး ပကဟ့ၣ်ဂံၢ်ဘါသကိးဝဲဒၣ် သးပတဲန့ၣ် ဝဲဒုးပသွံၣ်တလီၤဘၣ် ပညၣ်တလီၤတဲာ်ဘၣ် လၢနဒူၣ်အညၣ်လီၤတဲာ်အဃိန့ၣ် ပသ့ၣ်ညါလၢသုမၤစၢၤထီဘိအဃိန့ၣ်ဒီး ပဘၣ်မၤစၢၤဒ် နနၤယၤယၤလၢပမ့ၢ်သ့ၣ်ညါလီၤသးလၢပှၤကညီဖိမ့ၢ်နီၤ ပှၤကညီအသွံၣ်မ့ၢ်အိၣ်လၢပကိာ်ပူၤန့ၣ်န့ၣ် ပဆိကမိၣ်တၢ်ကဘၣ်လီၤ. ခီပညီန့ၣ် ယဲၢ်ဘးတဆံခံဆံတလိၣ်ဘၣ်နီၤ တဘးသ့ၣ်န့ၣ်ခဲလၢာ်လီၤ ဟဲယၤတလိၣ်ဘၣ်. ယ value ယပာ်လုၢ်ပာ်ပှ့ၤခဲလၢာ်လီၤမ့ၢ်နီၤ မ့ၢ်တၢ်မၤသကိးဒီးသုတၢ်ဟ့ၣ်ဖိန့ၣ် ကလဲၤဝဲဒၣ်ဆူပှၤကလုာ်အိၣ်လိၤလိၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် ဒ်သိးလၢ ဘၣ်သ့ၣ်ပှၤကညီတနီၤသ့ၣ်ညါဘၣ်အိၣ်ဒံးမ့ၢ်နီၤ ပအိၣ်စ့ၢ်ကီးဒီးပှၤတဝၢ ကီၢ်ရ့ၣ်ကီၢ်ဘ့ၣ်ဒဲးလဲၣ်နီၤ ထံကီၢ်ကီၢ်ဘ့ၣ်ဒဲးလၢ အမဲရကၤမ့ၢ်ဂ့ၤ Canada Norway အဖျဲၣ်ဖျီၣ်န့ၣ် အါတက့ၢ်ပှၤကညီအိၣ်တၢ်လီၢ်န့ၣ် အပှၤတဝၢအိၣ်ဟူးဂဲၤဝဲဒၣ်လၢမၤစၢၤဆီၣ်ထွဲဝဲဒၣ် အပှၤကလုာ်လၢဆူကီၢ်ပူၤသ့ၣ်တဖၣ်န့ၣ် အိၣ်ဝဲဒၣ်ဒီး အဝဲန့ၣ်ပတၢ်အိၣ်စ့ၢ်ကီး အဃိန့ၣ်နီၤ ကရၢခိၣ်လိၣ်ဘၣ်ဒၣ်ဂ့ၢ်ဂီၤအိၣ်ဒီးမၢဝဲဒၣ်ယတဲလီၤဝဲဒၣ်လံာ်ပရၢတဘ့ၣ်အံၤ ဒီးယတဲဆီၣ်ထွဲက့ၤဝဲဒၣ်အခံတစဲးတမှဲၤဒ်သိးလၢအဝဲဒၣ် ကနၢ်ပၢၢ်န့ၣ်လီၤနီၤ ဘၣ်ဃးလၢတၢ်ထီၣ်ဝဲဒၣ်မဲၢ်ခါတၢ်တၢ်လီၢ်န့ၣ်ဒီး အါတက့ၢ်ပသ့ၣ်ညါပကနၢ်ဟူလီၤ ပှၤကတဲဝဲဒၣ်အဂ့ၢ်ခဲအါမးန့ၣ်လီၤ. ယကွၢ်ဝဲဒၣ် comment စဲးဖိ thank you, God bless all of them, God bless နီၤ ပဆၢမုၢ်လၢ်လၢ God bless အဝဲသ့ၣ်နီၤ အဃိသတးန့ၣ်ဒီး ပှၤလၢအသူၣ်မ့ၢ်သ့သးမ့ၢ်သ့ဒီး မ့ၢ်ထံၣ်ဘၣ်ဝဲဒၣ်ယ video တဘိဒီး share ဒ်သိးလၢပပှၤတဝၢပူၤနီၤ တမ့ၢ်ထဲပှၤတဝၢသုအိၣ်မ့ၢ်ယံၤန့ၣ် သုဘၣ်သးဟ့ၣ် ပှၤကညီတနီၤနီၤ ကဘၣ်ဆှၢယဲလဲၣ် တသ့ၣ်ညါဘၣ်အိၣ်က့နီၤ အဃိန့ၣ် တနီၤနီၤန့ၣ် အဝဲဆှၢဝဲညီနုၢ်ဆှၢညီနုၢ်ဝဲကနီၤ တနီၤနီၤလၢဆှၢတဘၣ်ဘၣ်န့ၣ်ဂ့ၤဒီး သ့ၣ်ညါအိၣ်က့နီၤ ဘၣ်ဆၣ်န့ၣ် အိၣ်တၢ်လီၢ်တတီၤတီၤဂ့ၤန့ၣ် အါတက့ၢ်ယနာ်လၢပှၤမၤစၢၤတၢ်န့ၣ်အိၣ်လီၤ ဒီးဒ်သိးသမူသကိးသ့ၣ်ဂ့ၤ မ့ၢ်အဲၣ်ဒိးဆှၢ direct န့ၣ်မး မ့ၢ်အဲၣ်ဒိးဆှၢဃီၤလၢအိၣ်လၢဝ့ၢ်ဂၤန့ၣ် အဝဲဆှၢလၢ e-transfer သ့စ့ၢ်ကီးန့ၣ်လီၤ ဆဲးကျိးယသ့လီၤ ဒ်သိးယတဲမ့ၢ်ဘၣ်ဃးတၢ်ဃံန့ၣ် ယဃံတဘျီဘျီ ယတဲဘျီဘျီ ယမ့ၢ်ကိၢ်မးအဃိန့ၣ် ယဘၣ်တဲမ့ၢ်သ့ ယတဲမ့ၢ်တသ့လၢဃံယဟ့ၣ်ယၤက့တဘး ဟ့ၣ်ယၤက့တပီၢ် ဟ့ၣ်ယၤက့တဆံဂၤ တတဲဘူၣ်ယဘၣ်နီၤ အဃိန့ၣ် ဘၣ်တဲဒီး မ့ၢ်သ့ယတဲန့ၣ် မ့ၢ်သးဘၣ်ကိၢ်ဘၣ်ဂီၤယဲနီၤ အဃိန့ၣ်န့ၣ် ပှၤမၤတဘၣ်ဘၣ် အိၣ်လၢတၢ်ဃံဒီးဘၣ်ဃ့လီၤနီၤ share န့ၢ်ကီးယၤ video တဘိအံၤက့နီၤ လၢသု ဘၣ်တဘၣ်ဒီး ပှၤမ့ၢ် share အဂၤ 10 ဒီး ပှၤမ့ၢ်ထံၣ်အဂၤ 10 ဒီး ဘၣ်သ့ၣ်သ့ၣ်လၢအဂၤ 10 ကျါ ပှၤသးအိၣ်ပှၤ ပှၤကဟံးန့ၢ်ကါပှၤ 20 အိၣ်တဂၤဂၤယၤနီၤ ပတဲတဘၣ်အီၤမး တၢ် share share free လီၤ လၢအဂၤန့ၣ် ယတဲလီၤတၢ်လၢအဂၤန့ၣ် ယတမၢပှၤ share န့ၢ်ယၤဘၣ် အဝဲယဒွးလၢအရ့တဒိၣ်ဘၣ်နီၤ တၢ်တခါအံၤန့ၣ် အရ့ဒိၣ်မးအဃိန့ၣ် ယအဲၣ်ဒိးလၢပှၤက share န့ၢ်စ့ၢ်ကီးယၤ ဒ်သိးယတဲန့ၣ် ပှၤမ့ၢ်ထံၣ်ဝဲဒၣ်အဂၤ 10 20 အကျါဒီး ဘၣ်သ့ၣ်သ့ၣ်ပှၤသးအိၣ်အိၣ်နာ်က့တဂၤဂၤကဲန့ၣ်မးနီၤ အဃိန့ၣ် အဝဲတၢ်လိၣ်ဃီဒီး တမ့ၢ်ယကစၢ်ဂီၢ်ဘၣ်အဃိန့ၣ် ယတဲလီၤသး share န့ၢ်ယၤ ဒ်သိးလၢပှၤသးမ့ၢ်အိၣ်ဒီး ပကန့ၢ်ဘၣ်စ့ၢ်ကီးဝဲဒၣ်ဖဲဖဲန့ၣ်လီၤ. တၢ်ဘျုးလီၤ ဟါလၢဂ့ၤ နၤလၢဂ့ၤ ဆိကမိၣ်သးလၢမုၢ်နၤယီၤလံ ပှၤမံအိၣ်တနီၤလံ ပှၤဖုသံနီၣ်အိၣ်တနီၤလံ ယဲန့ၣ်ကဘၣ်မံ